နာ်က့ ပတဲမးလၢမ့ၢ်အတလၢလံဧါ လၢပပနီၣ်ဝဲအကျါလံဧါမး. ယအိၣ်န့ၣ် အကဲဟါလၢအဂ့ၤမး, အကဲဝဲဒၣ် ယပၢၢ်လီၤက့ၤယိၣ်တခါမ့ၢ်နီၤ မ့ၢ်ဘၣ်ကဲဝဲဒၣ်ပှၤတနီၤဟဲထံၣ်လီၤ message ဝဲ, အသံကွၢ်ဝဲ, နကလဲၤပြၢဒၣ်န့ၣ် လီၤတံၢ်ယၤပှၤ share ဒၣ်န့ၣ် မ့ၢ်ယၤ, တၢ်ပှၤတနၢ်လီၤမး ဘၣ်သိးပှၤတနီၤကတဲ နီၢ်ဖုၣ်နတလဲၤဘၣ်ကတုၤဘၣ် ကန့ၣ်အသိးနီၤ, သနာ်က့န့ၣ် ယအဲၣ်ဒိးဒုးသ့ၣ်ညါလၢအဝဲ ယကလဲၤပြၢဒၣ်လီၤတံၢ်, အနီၢ်ကီၢ်န့ၣ် ပှၤဆဲးကျိးယၤနီၤ တၢ်ကရၢကရိလၢကီၢ်ပယီၤတဖုန့ၣ် အဆဲးကျိးယၤန့ၣ် မ့ၢ်ယလဲၤပြၢဒၣ်လၢ ပတဲမးလၢ state လၢအဂၤတခါ လၢလါ November မး, နာ်က့ဖဲတၢ်ဘျၢစၢၤန့ၣ် တၢ်ပြၢဟဲနုာ်အိၣ် တခါခံခါသၢခါမး ဘၣ်ဒီးအဝဲမ့ၢ်ယဃုထၢလၢ နအဲၣ်ဒိးလဲၤက့ဧါ နအဲၣ်ဒိးလဲၤဟံး experience ဧါမး ကန့ၣ်မး, အဃိန့ၣ်ဘၣ်ဒီး အနီၢ်ကီၢ်န့ၣ် ပဃုထၢဆိလၢ 29 သီဟါ နာ်က့ဖဲန့ၣ်ဟါန့ၣ် 29 သီတၢ်ပြၢဟါန့ၣ် တၢ်လၢပလၢကကအါလၢမး, ကဘီယူၤလဲၤအပှ့ၤဒိၣ် တၢ်လဲၤတၢ်က့ၤတၢ်အိၣ်တၢ်ဆိးသနာ်က့အပှ့ၤဒိၣ်ဘၣ်ဒီး ပဆီတလဲက့ၤဒီး ပဟဲဃုထၢက့ၤလၢ ပဟဲဃုထၢက့ၤလၢအဝဲ 23 သီတၢ်ပြၢတခါအံၤမး, အဃိန့ၣ် ဘၣ်ဒီး အသီခိၣ်ဒီးပသးဒံဝဲဒံဝဲမ့ၢ်အဲၣ် ကချုးဧါ ကချုးခံဂၤမဲာ် ဘၣ်ဒီး ယဲနာ်က့မ့ၢ်ယတၢ်အိၣ်ကတဲာ်တီၤသး လၢပှဲၤယဲဧါမး ကန့ၣ် သနာ်က့န့ၣ် တၢ်ဆိၣ်ဂ့ၤဆိၣ်ဝါနီၤ တၢ်ဆိၣ်ဂ့ၤဆိၣ်ဝါဘၣ်ဒီး ယဲသိးယဃ့ဘါထုကဖၣ် ယဃ့ဘါထုကဖၣ်လၢကစၢ်ယွၤတဲန့ၣ် နမ့ၢ်အဲၣ်ဒိးလၢယလဲၤ မ့ၢ်ဘၣ်နသးလၢယလဲၤန့ၣ် အိးထီၣ်ဒၣ်နတၢ်ဆိၣ်ဂ့ၤပျဲဒၣ်မး ဘီမးညါယကျဲယဲန့ၣ်မး, ဒီးအခီပညီဝံၤဒီး တၢ်ပြၢလၢယကလဲၤန့ၣ် နမ့ၢ်အိၣ်မးယကလဲၤ နမ့ၢ်တအိၣ်ဒီးယၤဘၣ်န့ၣ် တလဲၤဘၣ်မး, ယနၢ်လၢအဝဲတခါန့ၣ် တကဲထီၣ်ဘၣ်မး တကဲထီၣ်ဘၣ်လၢန့ၣ် လၢတၢ်ပြၢလၢယတဲလၢ 29 သီအတၢ်ရဲၣ်တၢ်ကျဲၤဟါဒုးဂၤန့ၣ် အကဘၣ်ဃးဒီး တၢ်ဘူၣ်တၢ်ဘါသ့ၣ်အါမး, အဃိန့ၣ် ဘၣ်ဒီးတၢ်ဆိၣ်ဂ့ၤဆိၣ်ဝါဒီးပဃုထၢဖဲအံၤ, ဒီးဖဲအံၤန့ၣ် တၢ်ပြၢတခါလၢယကလဲၤန့ၣ် အကဲဝဲဒၣ် ဘၣ်တၢ်ရဲၣ်ကျဲၤသုးကျဲၤအီၤလၢ မလၤကီၢ် Vietnam မး, Vietnam အပဒိၣ်ပပှၢ်သ့ၣ်တဖၣ်လၢအအဲၣ်ဒိး promote ထီၣ်ထံအကီၢ်, ဒီးဘၣ်ဃးဒီး တၢ်ပတဲမးလၢ tourism တစဲး ဘၣ်ဒုးန့ၣ် တၢ်ဆဲးတၢ်လၤ culture change မး တစဲးတမှဲး, အနီၢ်ကီၢ်န့ၣ် ပဟဲဟဲဆဲးကျိးယၤသးခိၣ်န့ၣ် ယတဲမးယဲန့ၣ် ယနီၢ်တထီယဲဘၣ်ယသးန့ၣ်နာ်က့ ပတဲမးလၢမ့ၢ်အတလၢလံဧါ လၢပပနီၣ်ဝဲအကျါလံဧါမး, ဘၣ်ဒီးယတဲန့ၣ် တၢ်ကြၢးကြၢးန့ၣ်မး ယတဲန့ၣ် နကွၢ်ယၤအံၤ ဒ်လၢနထံၣ်ပှၤဒၢနသးမ့ၢ်ဟးဂီၤမး အကစၢ်န့ၣ်တၢ်တသးတဟးဂီၤဘၣ် တၢ်တလီၤကီပှၤညါလၢ perfect ဘၣ်မး တဲဒၣ် တၢ်လီၤကီပှၤညါလၢအခီပညီ အိၣ်ဒီးတၢ်ကူၣ်ဘၣ်ကူၣ်သ့တစဲး ဒီးပှၤညါလၢအသးဆူၣ်လၢကမၤတၢ်တမံၤမံၤမး အကစၢ်ဒၣ်သးကွၢ်နၤနဖျါလီၤဂာ်ပှၤညါလၢ အအိၣ်ဒီး potential လၢမး တဲဒၣ် အိၣ်ဒီး passion မးဒီး အတဲတၢ်ဟဲဆဲးကျိးနၤသိမး ယတဲန့ၣ် မ့ၢ်စဲးဆါယဲန့ၣ် ယလဲၤဘူးလီၤမး ယကစၢ်န့ၣ်မး, ဘၣ်ဒီး အခီပညီပတဲသကိးဒၣ်န့ၣ်ဝံၤဘၣ် အကစၢ်န့ၣ် ဟံး profile ဝံၤဒီး အကွၢ်ဝဲဒၣ်ယတၢ်မၤလိမၤဒိးနီၤ, ဘၣ်ဒီးသံကွၢ်သံဒိးန့ၣ်ဝံၤဒီး အဝဲဆှၢဃီၤဝဲဆှၢလၢ Vietnam တပၤ, ပှၤ Vietnam တပၤဒၣ် don't worry ဟဲန့ၣ်လီၤ ဒီး welcome လီၤမး, အဃိန့ၣ် အကဲတၢ်ပြၢတခါအံၤကဲထီၣ်, ဒီးဖဲန့ၣ်န့ၣ် တၢ်လၢပကဘၣ်ကတဲာ်ကတီၤသးဒုးခဲခဲဒုး ပကဘၣ်ကွဲးထွဲလီၤက့ၤပသးတစဲးအဖိနီၤ, အဃိဒီးတၢ်လၢပူၤလၢစ့ၢ်ဖိဖဲန့ၣ်တစဲး, ဘၣ်ဒီးလၢတၢ်လဲၤတၢ်က့ၤအဂီၢ် ဒီးကဘီယူၤလဲၤအဂီၢ် တၢ်သူတၢ်စွဲလၢ personal နာ်က့ကလိာ်ဝဲတစဲးမးနီၤ, အဃိန့ၣ် ဒီပုၢ်ဝဲၢ်တနီၤဒုး အဝဲ ဟ့ၣ်မၤစၢၤယၤအိၣ်လံတနီၤန့ၣ် အဟ့ၣ်ဝဲဒၣ်ပဟ့ၣ်နၤဒိၣ်ဒိၣ်မုၢ်မုၢ်တန့ၢ်ဘၣ်နီၤ, အဃိန့ၣ် ပကဟ့ၣ်နၤလၢထိၣ်ဖိတဖျၢၣ်ဧါ coffee ဖိတခိၣ်ဧါ ဆ့ကၤတဘ့ၣ်ဧါနီၤ, အဃိန့ၣ် အဝဲ ယသးမုာ်ခဲလၢာ်လီၤမး, အဂ့ၤကၢ်ဂ့ၤန့ၣ် ကဲအခီပညီ ယထံၣ်ဘၣ်လၢပှၤကညီ support ယၤဒီဒူၣ်မး ယသးမုာ်လီၤ ဘၣ်မနုၤယကလဲၤန့ၣ် ယက present အီၤလၢ ပှၤကညီခၢၣ်စးနီၤ, အဃိန့ၣ် ယလဲၤကၠီ ယကလဲၤကၠီ ဆ့ကူဆ့ကၤကညီ ဒီးမ့မ့ၢ် national costume န့ၣ် ယကမၤဝဲဒၣ်ဆ့ကူဆ့ကၤကညီမး, အဃိန့ၣ် နီၢ်တဂၤန့ၣ် အၢၣ်လီၤယၤလၢအဝဲက design ယၤဂ့ၤဂ့ၤလီၤ, ပတမၤအခီပညီ ပအိၣ်တလၢန့ၢ်ပှၤကညီတၢ်ဆဲးတၢ်လၤဘၣ်ဒီး နာ်က့ပကမၤအါထီၣ်တစဲး ဒ်သိးဒီးပထိၣ်သတြီၤဒီးဟီၣ်ခိၣ်ကန့ၢ်အဂီၢ်မး international level ကန့ၢ်အဂီၢ်ကန့ၣ်, ဘၣ်ဒ်န့ၣ် အဝဲဘၣ်တဲဒ်အီၤ ဆ့ကၤဝဲန့ၣ် မ့ၢ် design ဒီးအဝဲကဃုဝဲဒီး တၢ်ခဲလၢာ်ခဲဆ့ကဘၣ်တဘျုးဘၣ်န့ၣ်မးနီၤ, နာ်က့အဝဲက color န့ၣ် ခဲလၢာ်ခဲဆ့လီၤမး န့ၣ်တခါ, အဃိန့ၣ် ဘၣ်မနုၤတၢ်ပြၢတၢ်ရဲၣ်တၢ်ကျဲၤခဲလၢာ်ခဲဆ့ဟီဒ်န့ၣ် မ့မ့ၢ်တၢ်ကရၢကရိန့ၣ် ဘၣ်ယိၣ်ဝဲအါကတၢၢ်ဟီန့ၣ် ဘၣ်ယိၣ်ဝဲဒၣ်လၢ အဝဲ national costume နီၤ, ဘၣ်လၢမ့ၢ် ပပှၢ်ပှၤခံကချုးဧါ ဘၣ်ဒီးပှၤ design ဒၣ်ကအိၣ်က့ဧါမး, ခဲခဲဟီဒ်ပှၤမၤစၢၤပှၤအိၣ်လံအဃိန့ၣ် ပတၢ်ကိၢ်တၢ်ဂီၤတအိၣ်လၢၤ မ့မ့ၢ်ကဲသိးဒီး evening gown သ့ၣ် dress သ့ၣ် မတၤသ့ၣ်အဂၤဟီဒ်န့ၣ် အဝဲကဟဲကၠီဝဲလၢကီၢ်ပယီၤတပၤနီၤ, အဃိသတးဒီး သ့ၣ်နီၣ်ဝဲလၢတၢ်ထုကဖၣ်က့, ဒီးပတဲမးလၢ တၢ်လၢပူၤလၢစ့ဒုးလိၣ်ဒံးမး အဃိဒီး ပစံးဘျုးတ့ၢ်ဒီပုၢ်ဝဲၢ်တနီၤဒုး အဝဲယုၢ်ဃီၤအစုတၢ်မၤစၢၤ, အဝဲသ့ၣ်တဲဝဲဒၣ်လၢ တဘၣ်ပာ်ဖျါပမံၤဘၣ်နီၤ, တဘၣ်ပာ်ဖျါ တၢ်မံဘၣ်သးမးတဲ, ပမၤစၢၤတစဲးဖိလၢပအဲၣ်ဒိးမၤလိပှၤန့ၣ် တၢ်မံမီၢ်စဲန့ၣ်မး ယတဲယ surprise ယတဲန့ၣ် အဝဲအံၤန့ၣ် ပှၤလၢအဟ့ၣ်တၢ်နီၢ်နီၢ်အသးမး အဃိယဲန့ၣ် က့ယမ့ၢ်မၤစၢၤပှၤတဂၤဂၤန့ၣ် ယတအဲၣ်ဒိးလၢအတဲဖျါန့ၢ်ယမံယဲၢ်ဘၣ်မး စဲန့ၣ်ဘၣ်ဒီး ပှၤတဂၤအသးလီၤပလိာ်ဒီးယဲမး စဲန့ၣ် အဃိန့ၣ် ပှၤလၢအသူၣ်အိၣ်သးအိၣ် မၤစၢၤပှၤတၢ်ဒူၣ်မးနီၤ, နာ်က့အခိၣ်သ့ၣ်န့ၣ် တလိၣ်သးဆံးဘၣ်မး, တၢ်လၢယလိၣ်ဘၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါလၢပတၢ်ပုၢ်ဝဲၢ်သ့ၣ်တဖၣ်မး တၢ်ဟ့ၣ်ဂံၢ်ဟ့ၣ်ဘါ တၢ်ကဟဲကဲသးကလဲၤဟးလၢ ပတသ့ၣ်ညါဘၣ်န့ၣ် က့လိၣ်ဘၣ်တၢ်ဟ့ၣ်ဂံၢ်ဘါနီၤ, ဒီးက့ယထံၣ်ဘၣ်တၢ်ဟ့ၣ်ဂံၢ်ဘါတၢ်ဒူၣ်အဃိန့ၣ် ယသးမုာ်လီၤ, တုၤလၢပှၤကမၢကမၣ်မး, တုၤလၢယမတၤလၢ အဝဲတၢ်ကရၢကရိတဖုလၢအကိးယဲန့ၣ်မး အတဲဝဲဒၣ် အ့ၣ် နသကိးဒူၣ်ဂ့ၤညါမး ယတဲန့ၣ် တၢ်လၢပူၤလၢစ့န့ၣ် အကစၢ်န့ၣ်ဘၣ်ယိၣ်မးအိၣ် ပပနီၣ်ဝဲဒီလၢပှဲၤပှဲၤဝံၤအံၤန့ၣ် နမၤန့ၢ်ကါနီၤ, ဘၣ်ဒီးယတဲန့ၣ် don't worry မး ယဃ့ဘါထုကဖၣ် အကစၢ်န့ၣ်က့ဘၣ်စံးဘျုးအဝဲကဲပှၤခရံာ်ဖိယဲ, ဘၣ်ဒီးယတဲ don't worry နီၤ ယတဲန့ၣ် ဟဲဒၣ်ဝဲလီၤ, ဘၣ်ဒီး လၢခံဘၣ်ယဆဲးကျိးဆဲးကွၢ်ပှၤသကိးသ့ၣ်တဂၤတဂၤတဂၤ ဘၣ်ဒီးအဝဲသ့ၣ်တဲ okay ပကမၤစၢၤနၤဖဲ ပမၤစၢၤန့ၢ်သမျှ ဘၣ်ဒီးယတဲပၠးယသကိးသ့ၣ်တဲဝဲကဲကဲအံၤလီၤနီၤ, ခဲဟီဒီးပဘၣ်ဟ့ၣ်တၢ်ဆၢကတီၢ်သ့ၣ်တတူၢ်ကလၢ်မတၤ ကမၤစၢၤနၤကန့ၢ်လဲၣ်သ့မး, အကစၢ်တဲဝဲဒၣ် wow you have so many good friends နီၤ, တဲန့ၣ် တဲန့ၣ် နီၤ ကစၢ်ယွၤမၤတၢ်လီၤလးနီၤ, ပတဲမးလၢပှၤဂုၤပှၤဂၤဒၣ်လဲာ်န့ၣ် ပလၢၢ်ဘၣ်ဝဲဒၣ်တၢ်ဆိၣ်ဂ့ၤမးနီၤ, အဃိသတးဒီး ပတဲမးလၢအဝဲအံၤန့ၣ် ပလၢၢ်ဘၣ်တၢ်ဆိၣ်ဂ့ၤတမံၤ အဃိဒီး ပှၤလၢအဲၣ်ဒိး support ဒံးမး, အဲၣ်ဒိး support န့ၣ် support န့ၢ်ဒံးလီၤနီၤ, ဘၣ်စၢၤန့ၢ်ဒံးလီၤ, အကဲဝဲဒၣ်ဘၣ်မနုၤကလၢာ်ဒုးကလၢာ်တစဲးဖိညါနီၤ, ပကဘၣ်မၤကဆှဲကဆှီထီၣ်သးတစဲးဖိနီၤ, ဘၣ်အဃိန့ၣ် မ့ၢ်ဝံၤဘၣ်ဒုးန့ၣ် အသီ 20 ဒုးန့ၣ် ဆိကမိၣ်တၢ်ခဲလၢာ်က ready မး, အဃိန့ၣ်တၢ်ခဲလၢာ်က ready အဃိန့ၣ် စံးဘျုးသုကိးဂၤဒဲး, အိၣ်ခိးကွၢ်လၢဒံးဆူမဲာ်ညါလၢ အဝဲန့ၣ်တၢ်ပြၢတၢတခါနီၤ, တၢ်ပြၢခံခါတခါဒုးန့ၣ် ကအိၣ်ခိးလါ December နီၤ, လါ November အတီၢ်ပူၤ, အဃိန့ၣ် အိၣ်ခိးကွၢ်လၢနီၤ, ဘၣ်မနုၤန့ၣ် ခဲခဲန့ၣ် stage လၢအဝဲသ့ၣ်အိးထီၣ်ဝဲန့ၣ်နီၤ, အဝဲသ့ၣ် ပတဲမးလၢအအိၣ်ဒီး big mind လီၤမး, တမ့ၢ်ကဲကဲသးပာ်ပနီၣ်နၤလၢ နဘၣ်ထီကဲကဲန့ၣ် နဘၣ်ဘီၣ် နဘၣ်ဃဲၤ နက့ၤလိာ်ဘၣ်ဝဲကဲ နပာ်ပနီၣ်သးဘၣ်နီၤ, အခိၣ်သ့ၣ်ဟီဒုးန့ၣ် အကဲဝဲဒၣ်လၢ အဝဲဒိးသန့ၤထီၣ်သးလၢအဝဲသ့ၣ် န follow ဝဲဒၣ်အဝဲသ့ၣ်အတၢ်ပာ်လီၤတၢ်သိၣ်တၢ်သီလၢ နဃံနလၤလၢမနုၤအဂီၢ်လဲၣ် မ့ၢ်ဘၣ်န့ၣ် ဘၣ်လီၤမး ကဲန့ၣ် မ့မ့ၢ်ဖဲ Vietnam တခါန့ၣ် အဝဲစံးဝဲလၢ ခီပညီ ပတဲမး ယတမ့ၢ်ပှၤကူၣ်သ့လၢပှဲၤဒံးဘၣ်မး နာ်က့န့ၣ် ကူၣ်သ့ ခီပညီဘၣ်လၢ ခီပညီအိၣ်ဒီး ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တစဲးတမှဲၤအကျါသ့ၣ်မး အဃိန့ၣ် အဝဲအဲၣ်ဒိးဝဲဒၣ်လၢယလဲၤ join နီၤ, အဃိန့ၣ် အဝဲ ယဒိးန့ၢ်ဘၣ်တၢ်ခွဲးတၢ်ယာ် အဃိန့ၣ် မ့ၢ်တၢ်ဆိၣ်ဂ့ၤ အဃိဒီး ယက present လၢပှၤကညီအခၢၣ်စးအါအါမး အဃိန့ၣ် ဒ်သိးပှၤကသ့ၣ်ညါစ့ၢ်ကီးလၢ အီ ပှၤကညီအိၣ်စ့ၢ်ကီးလၢဟီၣ်ခိၣ်ချၢအံၤနီၤ, အဃိန့ၣ် သ့ၣ်နီၣ်လၢတၢ်ထုကဖၣ် ဒီးသ့ၣ်နီၣ်လၢယကပၢပဘၣ်အိၣ်ဆူၣ်ချ့ တၢ်တၢ်လဲၤတၢ်က့ၤတၢ်တိာ်ပာ်တၢ်က့ၤခဲလၢာ်န့ၣ် ကဘီကညီအဂီၢ်နီၤ, အဃိန့ၣ် စံးဘျုးသုကိးဂၤဒဲး ဒီးယနၢ်လၢ video တခါအံၤကတဲဖျါဒီးသုလၢ okay လီၤတံၢ်လံ ယကလဲၤတၢ်ပြၢလီၤနီၤ, အဃိန့ၣ် စံးဘျုးသုလၢ အဝဲ တနီၤနီၤသးဒ့ဒီဒီးဟဲသံကွၢ်အဃိဒီး အဝဲ ယဒုးအိၣ်ထီၣ်ဘၣ် video တခါအံၤမးနီၤ, အဃိန့ၣ် သုမ့ၢ်အဲၣ်ဒိးလၢပှၤသ့ၣ်ညါဒီးသု share က့ၤသ့စ့ၢ်ကီးနီၤ, တၢ်ဘျုးလၢဆိၣ်ဂ့ၤကိးဂၤဒဲး.